holy message shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 26 သီ 2021, ဒီးပကမၤလိသကိး 1 ၡမူၤအ့လး အဆၢဒိၣ် 22 အဆၢဖိ 1 ပၢၢ်လၢ 23 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်, ဒီးပစီၤပၤလီၤ. နအဲၣ်ပှၤကွံပှၤ, နဆိၣ်ဂ့ၤပှၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, နဟ့ၣ်ဂံၢ်ဟ့ၣ်ဘါပှၤ, နမၤဘျါပှၤ, နဆိၣ်ဂ့ၤဆိၣ်ဝါပှၤတၢ်ဘျုးလီၤ. ကတီၢ်ဒီးနၤခဲ ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ဒီးကစၢ်ကလုၢ်ကထါလၢပကဖးအီၤ, ပကနၢ်ဟူအီၤ, ပကဆိကမိၣ်အီၤ, ပကကွၢ်ထံအီၤ, ဒီးပကထံၣ်အီၤလၢပသးအမဲာ်, ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်ကိးဂၤဒဲးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 ၡမူၤအ့လး အဆၢဒိၣ် 22 အဆၢဖိ 1 ပၢၢ်လၢ 23 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ဒၤဝံးဟးဆူယူဒၤလံ, လုၢ်တၢ်ဒိၣ် 85 သံ, အခီပညီန့ၣ်န့ၣ် စီၤဒၤဝံး အဝဲဒၣ်လဲၤဆူကီၢ်ယူဒၤညါပူၤ, အဝဲဒၣ်ပာ်ပျုၢ်သး လၢအခီပညီန့ၣ်န့ၣ် ပှၤဖလ့ၡသးဖိအစီၤပၤအမဲာ်ညါဝံၤဒီး အဝဲဒၣ်ထွးထီၣ်ဝဲဆူယူဒၤတခီ, ဒီးလဲၤတုၤဆူပှၤလုၢ်တၢ်ဒိၣ်အအိၣ်, လၢခံအံၤန့ၣ်န့ၣ် စီၤစီလူးအီၤန့ၣ် နၢ်ဟူဝဲဒၣ် လူၤဝဲဒၣ်, ဒီးလၢခံအံၤန့ၣ် စီၤစီလူးမၤသံဝဲဒၣ် ပှၤလုၢ်တၢ်အဒိၣ် 85 ဂၤအံၤန့ၣ်လီၤ. တၢ်ဂ့ၢ်အီၤန့ၣ် အဂ့ၢ်မိၢ်ပှၢ်န့ၣ်မ့ၢ်တၢ်ဝဲန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 18 လီၤ. ဒီးစီၤပၤစံးဘၣ်စီၤဒိၤအ့း, ဃၣ်နသးဒီးကျီကွံာ်ပှၤလုၢ်တၢ်အဒိၣ်တဖၣ်န့ၣ်တက့ၢ်. ဒီးပှၤအဒိၣ်ဖိစီၤဒိၤအ့းဃၣ်ဃီၤအသး, ဒီးကျီကွံာ်ပှၤလုၢ်တၢ်အဒိၣ်တဖၣ်, ဒီးတၢ်လၢမုၢ်တနံၤန့ၣ် မၤသံပှၤလၢအသိးအ့ဖိးတၢ်ဖီဝါကစှၤ 85 ဂၤလီၤ. တၢ်ကတိၤလၢညါန့ၣ်န့ၣ် တၢ်ကတိၤအိၣ်ဝဲဒၣ်လၢပဖိသၣ်ခါပနၢ်ဟူ တၢ်ကတိၤအိၣ်ဝဲဒၣ်လၢ ကလါမနၣ်ရခိုင်မဲ, ပတသ့ၣ်ညါအခီပညီလီၤတံၢ်လီၤဆဲးဘၣ်. ဘၣ်ဆၣ်က့အီၤန့ၣ်ဒီး တၢ်လၢအဲၣ်ဒိးစံးဝဲန့ၣ် ပမ့ၢ်တနၢၤတၢ်တမံၤဒီး တၢ်အဂၤလၢပမၤနၢၤအီၤသ့န့ၣ် ပမၤအီၤ ပမၤနၢၤအီၤန့ၣ်လီၤ. အခဲအံၤစ့ၢ်ကီးန့ၣ်ဒီး စီၤစီလူး အဝဲဒၣ်လူၤဃုမၤသံစီၤဒၤဝံး မၤဝဲတန့ၢ် မၤဝဲတနၢၤ, စီၤဒၤဝံးဃ့ၢ်ဆူန့ၣ်ဃ့ၢ်ဆူ စီၤဒၤဝံးဘျိးအသးတတီၤဝံၤတတီၤ တတီၤဝံၤတတီၤ, ဒီးလၢခံအံၤန့ၣ်န့ၣ် အဝဲလဲၤဒီး ပှၤလၢအမၤစၢၤစီၤဒၤဝံးန့ၣ် မ့ၢ်ဝဲဒၣ်ပှၤလုၢ်တၢ်အဒိၣ် ဟ့ၣ်ဒုးအီၤလၢတၢ်မဲာ်ညါအကိၣ် ဟ့ၣ်အီၤလၢဘီ စီၤကၤလံယၤ အနးဖးဒိၣ်တဘ့ၣ်, ဒီးပှၤန့ၣ် အပှၤလၢအသ့ၣ်ညါတဂၤန့ၣ် တဲဝဲဒၣ် စီၤဒၤဝံးဒီး စီၤဒၤဝံးန့ၣ် မၢပှၤလဲၤကိး ပှၤလုၢ်တၢ်အဒိၣ် ဒီးပှၤလုၢ်တၢ်အဒိၣ် ဒူၣ်ဖိထၢဖိဒီးပှၤလၢအသိးအ့ဖိးဝါ 85 ဂၤန့ၣ်န့ၣ် စီၤစီလူး မၤသံကွံာ်ခဲလၢာ်ခဲဆ့လီၤ. အဃိသတးဒီး ပတၢ်အိၣ်မူအပူၤန့ၣ်န့ၣ် တုၤတၢ်အၢတၢ်သီနုာ်လီၤလၢပသးညါပူၤန့ၣ် ပအဲၣ်ဒိးမၤအၢမၤသီက့ၤတၢ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး ပသုတပျဲတၢ်အၢတၢ်သီ အခီပညီန့ၣ် ဂံၢ်အခၣ်တဘိန့ၣ် အသုတမဲထီၣ်လၢပပူၤတဂ့ၤ. တၢ်အၢတၢ်သီမ့ၢ်အိၣ်ထီၣ်လၢပပူၤတမံၤမံၤ ဒီးမ့ၢ်ဒိၣ်ထီၣ်အဃိသတးန့ၣ်ဒီး အဝဲန့ၣ်ပအဲၣ်ဒိးမၤအၢမၤသီတၢ်ခဲလၢာ်ခဲဆ့အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် 400 ပာ်ဖှိၣ် စၢ်ပူၤတီၤ သုးလီၢ်လဲၤဆူယူဒၤလီၤ. 400 ပာ်ဖှိၣ်ဂၤပူၤတီၤ သုးလီၢ်လဲၤဆူယူဒၤလီၤ. အခီပညီန့ၣ်န့ၣ် စီၤဒၤဝံး စီၤဒၤဝံးအိၣ်လၢကၤသး, ဒီးလၢခံအံၤန့ၣ် အဝဲပာ်ဖှိၣ်ထီၣ်အသး ပှၤစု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 နုတဖၣ်, ဒီးလၢခံအံၤန့ၣ် အဝဲလဲၤဝဲဒၣ်ဆူကီၢ်ယူဒၤအပူၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်အဆၢဖိ 1 ပတုၤလၢအဆၢဖိ 5 အံၤန့ၣ်လီၤ. အဆၢဖိ 1 ပလၢအဆၢဖိ 5 န့ၣ်စံးဝဲဒၣ်, ဒီးစီၤဒၤဝံးဟးထီၣ်ဖဲန့ၣ်ဒီးထူၣ်ဖျဲးထီၣ်လၢတၢ်အိၣ်ပူၤအဒူလၣ်, ဒီးတုၤအဒီပုၢ်ဝဲၢ်ဒီးအပၢ်ပှၤဟံၣ်ဖိခဲလၢာ်နၢ်ဟူဝဲဒီးလဲၤဆူအအိၣ်လီၤ. ဒီးကယဲၢ်ပှၤလၢအဘၣ်တၢ်နးတၢ်ဖှီၣ်, ဒီးကယဲၢ်ပှၤလၢအကမၣ်အိၣ်, ဒီးကယဲၢ်ပှၤလၢအသးတမံဘၣ်တဂၤလၢ်လၢ်န့ၣ်, အိၣ်ဖှိၣ်ရိဖှိၣ်ဝဲလၢအအိၣ်, ဒီးအဝဲဒၣ်ကဲထီၣ်အခိၣ်လၢအဖီခိၣ်, ဒီးပှၤကညီ 400 ဃၣ်ဃၣ်အိၣ်ဝဲဒီးအီၤလီၤ. ဒီးစီၤဒၤဝံးဟးထီၣ်ဖဲန့ၣ် ဆူမံးစပၤလၢမိၤအးအပူၤ, ဒီးစံးဘၣ်မိၤအးအစီၤပၤ, ဒုးဟဲထီၣ်လၢ်ယမိၢ်ယပၢ်, ဒီးဒုးအိၣ်အီၤဒီးသု တုၤယသ့ၣ်ညါတၢ်လၢယွၤကမၤလၢယဂီၢ်တက့ၢ်. ဒီးဟဲစိာ်အီၤဆူမိၤအးအစီၤပၤအအိၣ်, ဒီးကယဲၢ်မုၢ်နံၤလၢစီၤဒၤဝံးအိၣ်လၢတိာ်ပူၤခဲလၢာ်န့ၣ် အိၣ်ဝဲဆိးဝဲဒီးစီၤပၤလီၤ. ခီပညီန့ၣ်န့ၣ်, ဒီးစီၤ အဆၢဖိ 5 န့ၣ်စံး, ဒီးဝံစီၤကးစံးဘၣ်ဒၤဝံး, အိၣ်လၢတိာ်ပူၤန့ၣ်တဂ့ၤ, ဟးထီၣ် ဒီးလဲၤဆူကီၢ်ယူဒၤတက့ၢ်. ဒီးစီၤဒၤဝံးဟးထီၣ်ဝဲ, ဒီးလဲၤဝဲဆူပှၢ်လၢ်ကျါ ဃ့ရ့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်တမံၤလၢစီၤဒၤဝံးဘၣ်ထွးထီၣ်ဃ့ၢ်, ဒီးပှၤဟဲပာ်ဖှိၣ်ထီၣ်သကိးအသး, အဝဲဒၣ်န့ၣ်န့ၣ် အခီပညီန့ၣ် ကပာ်ဖှိၣ်ပှၤဂၤအဂီၢ်န့ၣ်န့ၣ် အဝဲတအဲၣ်ဒိးပာ်ဖှိၣ်ထီၣ်အသး, ဒီးထီဒုၣ်ထီဒါ အခီပညီန့ၣ် စီၤပၤစီၤစီလူးဘၣ်, ဘၣ်ဆၣ်က့န့ၣ် ပှၤဟဲပာ်ဖှိၣ်ထီၣ်အသး, ဒီးစီၤပၤစီၤစီလူးတၢ်န့ၣ် အၢဝဲသီဝဲဒိၣ်မးအဃိသတးန့ၣ်ဒီး လၢခံအံၤန့ၣ် အဝဲအမိၢ်အပၢ်ဒီပုၢ်ဝဲၢ်ဆၢဟဲ, ဒီးလၢခံအံၤန့ၣ်န့ၣ် မၢအမိၢ်အပၢ်ဒီပုၢ်ဝဲၢ်ဆၢန့ၣ် လဲၤဝဲဒၣ်ဆူ အခီပညီန့ၣ်န့ၣ် လဲၤဝဲဒၣ်ဆူမိၤအးအစီၤပၤ, မိၤအးအစီၤပၤအအိၣ်စ့ၢ်န့ၣ် မိၤအးအစီၤပၤန့ၣ်န့ၣ် အဝဲန့ၣ်မ့ၢ်ဒၣ် စီၤဒၤဝံး အခီပညီန့ၣ်န့ၣ် အဖံဖးဒိၣ်လီၤ. အခီပညီန့ၣ် မိၤအးန့ၣ်မ့ၢ် အဝဲဒၣ်နီၢ်ရူးသးန့ၣ် အဝဲမ့ၢ်ပှၤမိၤအးမုၣ်, ဒီးအဝဲထီၣ်ပှၤဒၣ်လၢပှၤဂ့ၢ်ဘျံးဖိ, အဝဲန့ၣ်စီၤဘိအၤ, ဒီးလၢခံန့ၣ် အဝဲထီၣ်ပှၤ လီၤစၢၤဝဲတဆီတဆီ, ဒီးပတုၤလၢစီၤဒၤဝံး, ဒီးစီၤဒၤဝံးအံၤန့ၣ် အခဲအံၤန့ၣ် ကပာ်ပူၤပာ်ဖျဲးအမိၢ်အပၢ် ဒူၣ်ဖိထၢဖိအဂီၢ်န့ၣ်တအိၣ်ဘၣ်. အဃိသတးန့ၣ် အဝဲဘၣ်လဲၤကိးဝဲဒၣ်ဆူမိၤအး, မိၤအးန့ၣ် အိၣ်ဝဲဒၣ်လၢ အခီပညီန့ၣ် ပီၣ်လဲၣ်သံ ပီၣ်လဲၣ်သံအကလံၤထံးတကပၤ, ပီၣ်လဲၣ်သံအကလံၤထံးတကပၤ, ဒီးဘၣ်လဲၤကိးဝဲဒၣ်ဖဲန့ၣ်အံၤန့ၣ်လီၤ. လံာ်စီဆှံန့ၣ်တဲဝဲဒၣ်လၢ အဝဲဒၣ်ပှၤလၢအဘၣ်နးဘၣ်ဖှီၣ်, ပှၤလၢအကမၣ်အိၣ်, ပှၤလၢအသးတမံတဂၤလၢ်လၢ်န့ၣ် ဟဲဆူအအိၣ်လီၤ. အဃိန့ၣ် ပှၤလၢအဘၣ် အဖိနှိပ်ခံလူတန်းစားယဲန့ၣ်လီၤ. ပှၤမၤကီမၤခဲ ပှၤမၤတံာ်တာ်သူၣ်တမံသးတမံ, ဒီးအဝဲအိၣ်ဒီးပှၤ 400 ဃၣ်ဃၣ်လီၤ. စီၤဒၤဝံးဟးထီၣ်ဖဲန့ၣ်လၢမံးစပၤ လၢမိၤအးအပူၤ, ဒီးစံးဘၣ် မိၤအးအစီၤပၤ ဒုးအိၣ်လၢ်ယမိၢ်ယပၢ်ဖဲအံၤတက့ၢ်. တုၤကစၢ်ယွၤကပာ်ဖျါထီၣ် ယကဘၣ်မၤတၢ်ဒ်လဲၣ်ဒ်လဲၣ် တုၤယသ့ၣ်ညါန့ၣ်, ဒီးစီၤဒၤဝံးအံၤန့ၣ် လဲၤဒီးအိၣ်ဝဲဒၣ်လၢတိာ်အပူၤ, တိာ်အပူၤစ့ၢ်န့ၣ် stronghold အိၣ်ဝဲန့ၣ်န့ၣ် အိၣ်ဝဲဒၣ်လၢ အခီပညီန့ၣ်န့ၣ် ပီၣ်လဲၣ်သံအမုၢ်နုာ်တခီ, ဒီးလဲၤအိၣ်ဝဲဒၣ်လၢတိာ်ဝဲန့ၣ်အပူၤ, ဒီးဝံစီၤကးန့ၣ်စံးဝဲဒၣ် တဘၣ်အိၣ်လၢတိာ်ပူၤတဂ့ၤ. အဃိသတးန့ၣ်န့ၣ် ပတၢ်အိၣ်မူပဘၣ်ဃ့ၢ်ပူၤဖျဲးပသး, အဝဲန့ၣ်တၢ်လီၢ်တၢ်ကျဲစ့ၢ်န့ၣ် ပမ့ၢ်မၤလိတတီၤတတီၤဒုဒီးအိၣ် ဘၣ်ဆၣ်က့န့ၣ်ဒီး ပခိၣ်နူာ်ဆှၢဘၣ်, ကဒူးလၢ်အီၤန့ၣ်န့ၣ် အိၣ်ဝဲဒၣ်လၢ အခီပညီန့ၣ်န့ၣ် ယရူၤၡလ့ၣ် အကလံၤထံးမုၢ်နုာ်တခီ, အဝဲန့ၣ်န့ၣ် အိၣ်ဝဲဒၣ် 20 miles အဝဲ, ဒီးကဒူးလၢ်, ကဒူးလၢ်န့ၣ် 20 miles southwest of Jerusalem, ဒီးအကဲခိၣ်ကဲနၢ်လၢပှၤ 400, ဒီးပှၤအ distress, ပှၤလၢအကမၣ်အိၣ် in debt, ပှၤဘၣ်နးဘၣ်ဖှီၣ် ပှၤလၢအဒ့ၣ်ကမၣ်အိၣ်, ဒီး discontentment ပှၤလၢအသူၣ်တမံသးတမံစ့ၢ်န့ၣ် အဝဲစ့ၢ်န့ၣ်ပာ်ဖှိၣ်ထီၣ်သးလၢအိၣ်ပှၤအိၣ်ဝဲဒၣ် 400 အံၤန့ၣ်လီၤ. ပှၤတဂၤအံၤန့ၣ် ကစၢ်ယွၤအိၣ်ဒီးအီၤလီၤလီၤဆီဆီအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် စီၤလူးတၢ်ပှၢ်ထီဒါအီၤ ဒိအးဟ့ၣ်လီၤ မ့လ့ၣ်လီၤ. အခီပညီန့ၣ်န့ၣ် စီၤစီလူးအံၤန့ၣ် လူၤဝဲဒၣ်စီၤဒၤဝံး, ဒီးအဝဲဒၣ်ဟဲပၢၢ်တုၤလၢကံးဘှါ ဒီးလၢခံန့ၣ် အဝဲတၢ်တၢ် သုကအိၣ်လၢယအိၣ်ဧါ, သုကအိၣ်လၢစီၤဒၤဝံးအအိၣ်ဧါ, သုတအိၣ်လၢယအိၣ်နီတဂၤယဲၢ်. ဒီးဖဲန့ၣ်ခဲခါဆၢကတီၢ်န့ၣ်န့ၣ် ဒိအး အဝဲန့ၣ်န့ၣ် ဖဲအဆၢဒိၣ် 21 န့ၣ် စံးဝဲဒၣ်လၢ ဒိအးန့ၣ် မ့ၢ်ပှၤလၢအကွၢ်ဆၣ်ဖိကီၢ်ဖိအခိၣ်လီၤ. အဆၢဒိၣ် 21 အဆၢဖိ 7 န့ၣ် စံးဝဲ တၢ်လၢမုၢ်တနံၤန့ၣ် မတၤတဂၤစီၤစီလူးက့အပှၤ ဘၣ်တၢ်တြီအလဲၤတၢ်, ဒီးအိၣ်ဝဲလၢယွၤအမဲာ်ညါ အမံၤမ့ၢ်စီၤဒိအး, မ့ၢ်ပှၤအဒိၣ်ဖိ စီၤစီလူးအပှၤကွၢ်ဂီၤဖံးတဖၣ်အခိၣ်လီၤ. ဒီးခဲအံၤတၢ်မၤလိခံခါတခါန့ၣ် ဒိအးအီၤန့ၣ် အဝဲတဲဘၣ်ဝဲဒၣ် စီၤစီလူးလၢအခီပညီပှၤလုၢ်တၢ်အဒိၣ်စီၤမ့လ့ၣ်တဂၤန့ၣ် ဟ့ၣ်လီၤဝဲဒၣ်, ဒုးအီၣ်ဒုးအီဝဲဒၣ် စီၤဒၤဝံးလၢတၢ်မဲာ်ညါအခိၣ်ဒီးဟ့ၣ်လီၤဝဲဒၣ် စီၤကၤလံယါ အဃဲၣ်တဘ့ၣ်လီၤ. အဃိသတးန့ၣ် ဖဲအံၤန့ၣ် စီၤဒၤဝံး တၢ်တၢ်ဒီးပှၤဘံယၤမုၣ်ဖိတဖၣ် လၢသုကထီဒါယၤဧါ, ပှၤလၢအအိၣ်လၢယဂီၢ်တအိၣ်ဘၣ်နီတဂၤဘၣ်. ပှၤတပိာ်ထွဲယဖိခွါအခံ လၢအအၢၣ်လီၤခူသူၣ်တၢ်ဒီးစီၤဒၤဝံးန့ၣ်ဧါ. ပှၤကပိာ်ထွဲဒၣ်စီၤယိၤနၤသၣ်အခံ ဒီးပှၤတအိၣ်လၢယဂီၢ်ဖဲန့ၣ်အခါန့ၣ်န့ၣ် ပှၤအဒိၣ်ဖိစီၤဒိအ့ၣ်တဂၤန့ၣ် တဲဖျါထီၣ်ဝဲဒၣ်လၢ ပှၤလုၢ်တၢ်အဒိၣ်စီၤဃံမ့လ့ၣ်တဂၤန့ၣ်န့ၣ် မ့ၢ်ပှၤလၢအမၤစၢၤဝဲဒၣ် စီၤဒၤဝံးလီၤ. ဒီးစီၤစီလူးမၢပှၤလဲၤကိးန့ၣ် စီၤဃံမ့လ့ၣ် ဒီးအဝဲမၤသံဝဲဒၣ် ကဲမ့ၢ်ပှၤလုၢ်တၢ်အဒိၣ်ခဲလၢာ်ခဲဆ့န့ၣ်လီၤ. ဖဲအံၤန့ၣ်န့ၣ်ဒီး ဖဲအံၤန့ၣ်န့ၣ် တၢ်မၤလိခံန့ၣ် အဆၢဒိၣ် 6 ပၢၢ်လၢ 10 လီၤ. ဒီးစီၤစီလူးနၢ်ဟူဝဲလၢပှၤသ့ၣ်ညါစီၤဒၤဝံး ဒီးပှၤအိၣ်ဒီးအီၤ, ဒီးစီၤစီလူး အိၣ်ဝဲလၢကံးဘှၣ်အပူၤ, အိၣ်ဒီးဘီတဘ့ၣ်လၢစုပူၤလၢသ့ၣ်အခီၣ်ထံးဖီလာ်လၢရၤမၤအပူၤ, ဒီးအခ့အပှၤအိၣ်ဝးတရံးဆၢထၢၣ်လၢဃၢၤလီၤ. ဒီးစီၤစီလူးစံးဘၣ်အခ့အပှၤလၢဆၢထၢၣ်ကနၣ်လၢ်တက့ၢ် ပှၤဘံၣ်ယၤမံၣ်ဖိသ့ၣ်ဧၢ, စီၤယံၤၡဲအဖိခွါကဟ့ၣ်သုကိးဂၤဒဲးလၢစံၣ်ဧိၤပှဲၤဧိၤလၢတၤသၣ်အလီၢ်တဖၣ်, ဒီးပာ်သုလၢပှၤ 1000 အခိၣ် ပှၤ 100 အခိၣ်, ဒ်သိးသုဝဲခဲလၢာ် ကအၢၣ်လီၤအီလီၤတၢ်ထီဒါယၤ, ဒီးပှၤလၢအဒုးသ့ၣ်ညါယၤလၢယဖိခွါအၢၣ်လီၤအီလီၤတၢ်ဒီးစီၤယံၤၡဲအဖိခွါ, ဒီးပှၤလၢအသးအုးလၢယဂီၢ်လၢသုကျါ, ဒီးပှၤလၢအဒုးသ့ၣ်ညါယၤလၢယဖိခွါ ထိၣ်ဂဲၤယခ့ယပှၤထီဒါယၤ ဒ်သိးအကခိးတၢ်ခူသူၣ် ဒ်လၢမုၢ်တနံၤအသိးန့ၣ် တအိၣ်ဘၣ်နီတဂၤဘၣ်. အခီပညီ အဝဲဆိကမိၣ်ဝဲလၢ စီၤဒၤဝံးန့ၣ် ခိးခူသူၣ်အီၤ, ဒီးပှၤကတဲအီၤလီၤ. စီၤဒၤဝံးန့ၣ် ခိးခူသူၣ်နၤ အဲၣ်ဒိးမၤသံနၤ, တီလီၤသးဒီးနဖိခွါစီၤယိၤနၤသၣ်အဃိသတးန့ၣ်ဒီး ပှၤလၢအကတဲဖျါယၤတၢ်ဂ့ၢ်တၢ်ကျိၤဆၢန့ၣ်တအိၣ်ယဲၢ်. ဒီးအဝဲတၢ်တၢ် မ့ၢ်စီၤယံၤၡဲဖိခွါန့ၣ် ကပာ်သုလၢပှၤ 1000 အခိၣ် ပှၤ 100 အခိၣ် ကဟ့ၣ်သုလၢစံၣ်ဧိၤပှဲၤဧိၤန့ၣ်ဧါ. အဃိသတးန့ၣ်န့ၣ်ဒီး လၢအကျါန့ၣ် အဆၢဖိ 9 န့ၣ် ပှၤအဒိၣ်ဖိ Edom, Edomite နီၤ, ပှၤအဒိၣ်ဖိအဝဲတမ့ၢ် အခီပညီပှၤဂ့ၤဘျံးဖိဘၣ်, ပှၤအဒိၣ်ဖိစီၤဒိအ့ၣ် လၢအအိၣ်လၢစီၤစီလူးအခ့အပှၤအဖီခိၣ်, ဖိမုၣ်ကလၢအဆၢဒိၣ် 21 န့ၣ် တဲဒၣ်လၢပှၤကွၢ်သိမဲာ်တဲးလဲးအခိၣ်လီၤ. ခဲအံၤန့ၣ် အခီပညီန့ၣ်န့ၣ် အပှၤအဖီခိၣ် အခ့အပှၤအဖီခိၣ်စံးထီၣ်စံးဝဲဒၣ်, ယထံၣ်စီၤယံၤၡဲအဖိခွါဟဲလီၤလၢနိဘၤ ဆူစီၤအဃံတူာ်အဖိခွါ စီၤအဃံမ့လ့ၣ်အအိၣ်လီၤ. အဝဲဒၣ်သံကွၢ်တၢ်လၢယွၤအဂီၢ်, ဟဲဒၣ်ဆူယွၤသံကွၢ်တၢ်လၢယွၤအဂီၢ် ဒီးဟ့ၣ်အီၤလၢတၢ်အီၣ်တၢ်အီ, ဒီးဟ့ၣ်အီၤလၢပှၤဖလံးစတံၤဖိစီၤကၤလံယၤအနးတဘ့ၣ်လီၤ. အဃိသတးန့ၣ်န့ၣ်ဒီး အဝဲမၤန့ၢ်ဝဲဒၣ် တၢ်ကစီၣ် လၢပှၤလၢအမၤစၢၤစီၤဒၤဝံးန့ၣ်န့ၣ် မ့ၢ်ဝဲဒၣ်စီၤအဃံမ့လ့ၣ် မၤစၢၤဝဲဒ်သိးကသံကွၢ် ပှၤလုၢ်တၢ်ဒိၣ်ဝဲန့ၣ် မၤစၢၤကသံကွၢ်တၢ်လၢကစၢ်ယွၤ, ဒီးဟ့ၣ်လီၤလၢတၢ်အီၣ်ဒီးဟ့ၣ်လီၤလၢနးတဘ့ၣ်အံၤန့ၣ်လီၤ. အခီပညီန့ၣ်န့ၣ်ဒီး စီၤဒၤဝံး, စီၤစီလူး challenge ဝဲဒၣ် ပှၤဘံယၤမံၣ်ဖိသ့ၣ်တဖၣ်ဒီး အဝဲမၤန့ၢ်ဝဲဒၣ်တၢ်ကစီၣ် လၢအဘၣ်ဃးဒီးစီၤဒၤဝံးအဂ့ၢ်န့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် မ့ၢ်ဝဲဒၣ် မ့လ့ၣ် အဃံမ့လ့ၣ်န့ၣ်, မ့လ့ၣ်တဲဂ့ၤစီၤဒၤဝံး, ဝံခဲလၢာ်ဘၣ်တၢ်ကျီသံ. အဃိသတးန့ၣ်ဒီး ပှၤလုၢ်တၢ်ဒိၣ်အီၤဆၢထၢၣ်ဒူဒူလီၤ. ဆၢထၢၣ်ဒူဒူလၢစီၤဒၤဝံးအဂီၢ် လၢစီၤဒၤဝံးန့ၣ် တမၤအၢနၤနီတမံၤဘၣ်. အဃိသတးန့ၣ်န့ၣ်ဒီး စီၤစီလူးအီၤန့ၣ် သးဒိၣ်ဝဲဒၣ်, ဒီးလၢခံန့ၣ် ကျီသံကွံာ်, အခီပညီပှၤလုၢ်တၢ်ဒိၣ်ပှၤသိးအ့ဖိး ဖီဝါကစှၤ 85 ဂၤလီၤ. အဝဲမ့ၢ်ဖဲအဆၢဖိ 11, ပတုၤလၢအဆၢဖိ 19 လီၤ. ဒီးအဆၢဖိ 11 န့ၣ် စံးဝဲဒၣ် စီၤပၤမၢပှၤလၢကိးန့ၢ်ပှၤလုၢ်တၢ်အဒိၣ် စီၤကံတုးဖိခွါ စီၤအဃံမ့လ့ၣ်, ဒီးအပၢ်ပှၤဟံၣ်ဖိခဲလၢာ်ဆူပှၤလုၢ်တၢ်အဒိၣ်လၢအိၣ်ဝဲလၢနိဘၤအပူၤ, ဒီးဟဲဝဲဆူစီၤပၤအအိၣ်ခဲလၢာ်လီၤ. ဒီးစီၤစီလူးစံးဘၣ်စီၤအဃံတုးအဖိခွါကနၤလၣ်တက့ၢ်. ဒီးစံးဆၢဝဲ ကွၢ်ကွၢ်, ယၤလီၤကစၢ်ဧၢ. ဒီးစီၤစီလူးစံးဘၣ်အီၤ, သုအလီၢ်အီလီၤတၢ်ထီဒါယၤနဲဒၣ်, ဒီးစီၤယၡဲအဖိခွါလၢနဟ့ၣ်အီၤလၢကိၣ်နးတဘ့ၣ်, ဒီးသံကွၢ်ယွၤလၢအဂီၢ်, ဒ်သိးအဂဲၤဆၢထၢၣ်ထီဒါယၤဒ်သိးခိၣ်ခူသူၣ် ဒ်လၢမုၢ်မဆါတနံၤအသိးန့ၣ် မ့ၢ်ဘၣ်မနုၤလဲၣ်. အဝဲအံၤန့ၣ်န့ၣ် စီၤစီလူးအီၤန့ၣ် ကတိၤပျံၤကတိၤဖုးဝဲဒၣ်စီၤအဃံမ့လ့ၣ်, ဒီးအဆၢဖိ 14 န့ၣ် စီၤအဃံမ့လ့ၣ်စံး, မ့ၢ်မတၤအကလုၢ်တီလၢနခ့နပှၤအကျါ ထဲသိးဒီးစီၤဒၤဝံးလၢအမ့ၢ်စီၤပၤအမါ, ဒီးလဲၤနုာ်ဒၣ်တၢ်ဆူနအိၣ် အိၣ်ဒီးအလၤကပီၤလၢနဟံၣ်ပူၤန့ၣ် တဂၤလဲၣ်. အဝဲမ့ၢ်ဒၣ်နခ့နပှၤလီၤ. တီဒီးနၤ မ့ၢ်စ့ၢ်ကီးနမါလီၤ. ဟ့ၣ်နၤတၢ်မၤနၢၤ, ဟဲစိာ်န့ၢ်တၢ်လၤတၢ်ကပီၤလၢ အခီပညီန့ၣ်န့ၣ် နတၢ်ပၢတၢ်ပြးအဂီၢ်, တၢ်လၢမုၢ်တနံၤယသံကွၢ်တီတၢ်လၢယွၤလၢအဂီၢ်န့ၣ်ဧါ. မ်သုတမၤသးဒ်န့ၣ်တက့ၢ်. မ်စီၤပၤအသုတပာ်တၢ်လၢအခ့အပှၤအလိၤ, ဒီးလၢအပၢ်အပှၤဟံၣ်ဖိအလိၤနီတမံၤတဂ့ၤ. အဂ့ၢ်ဒ်အံၤ, အဆံးမ့ၢ်ဂ့ၤ, အဒိၣ်မ့ၢ်ဂ့ၤ, လၢတၢ်အံၤခဲလၢာ်အပူၤန့ၣ် နခ့နပှၤတသ့ၣ်ညါဘၣ်နီတမံၤဘၣ်. အခီပညီ အဝဲတသံကွၢ်တၢ်လၢကစၢ်ယွၤအဂီၢ်ဘၣ်. ဒီးစီၤပၤစံးဝဲ စီၤအဃံမ့လ့ၣ်, သံဒီးနကသံလီၤ, နဲဒၣ်ဒီးနပၢ်အပှၤဟံၣ်ဖိခဲလၢာ်လီၤ. အဆၢဖိ 17 န့ၣ် ဒီးစီၤပၤစံးဘၣ် ပှၤဃ့ၢ်တၢ်ဖိလၢအဆၢထၢၣ်လၢအဃၢၤ, ဃၣ်သုသး, မၤသံယွၤအပှၤလုၢ်တၢ်ဒိၣ်တဖၣ်. အဂ့ၢ်ဒ်အံၤ, အစုအိၣ်ဝဲစ့ၢ်ကီးဒီးစီၤဒၤဝံးလၢအဃ့ၢ်ထီၣ်ကွံာ်န့ၣ် သ့ၣ်ညါဝဲ, ဒီးတဒုးသ့ၣ်ညါဘၣ်ယွၤအဃိန့ၣ်လီၤ. ယၤအဃိန့ၣ်လီၤ. ဒီးစီၤပၤအခ့အပှၤ တယူာ်ထီၣ်ဘၣ်အစု ဒ်သိးကကျီကွံာ် ယွၤအပှၤလုၢ်တၢ်အဒိၣ်တဖၣ်ဘၣ်. ဒီးယွၤအပှၤလုၢ်တၢ်အဒိၣ်ယဲန့ၣ်န့ၣ် အဝဲန့ၣ်န့ၣ် ပှၤယူဒၤဖိယဲန့ၣ်န့ၣ် ပှၤအံၣ်စရ့လးဖိယဲန့ၣ် ကျီတဘူၣ်ဘၣ်. ဒီးဖဲန့ၣ်န့ၣ် အဆၢဖိ 18 န့ၣ် ဒီးစီၤပၤစံးဘၣ်စီၤဒိအ့း, စီၤဒိအ့းန့ၣ် အဝဲမ့ၢ်ဒၣ် Edomite လီၤ, ပှၤအဒိၣ်ဖိ, ဒီးထီဒါလိာ်သးဒီး ပှၤအံၣ်စရ့လးဖိတလီၢ်လီၢ်သ့ၣ်တဖၣ်, ဃၣ်နသးဒီးကျီကွံာ်ပှၤလုၢ်တၢ်အဒိၣ်တဖၣ်န့ၣ်တက့ၢ်. ဒီးပှၤအဒိၣ်ဖိစီၤဒိအ့းဃၣ်ဃီအသးဒီးကျီကွံာ်ပှၤလုၢ်တၢ်အဒိၣ်တဖၣ်, ဒီးတၢ်လၢမုၢ်တနံၤန့ၣ် မၤသံပှၤလၢအသိးအ့ဖိတၢ်ဖီဝါကစှၤ 85 ဂၤလီၤ. အဃိသတးန့ၣ်ဒီး ပတဲလၢ ကုလားမနိုင် ရခိုင်မဲ, စီၤစီလူးအီၤန့ၣ် ဘယ်သူမှမနိုင်တော့ အကုန်လုံးမဲ, တနၢၤမတၤမး, အဖိခွါအီၤတနၢၤဝဲဒၣ်, အဖိမုၣ်အီၤတနၢၤဝဲဒၣ်, ပှၤလုၢ်တၢ်အဒိၣ်အီၤဒီး တဲဝဲတနၢၤဝဲ, အဃိသတးန့ၣ်ဒီး အကုန်လုံးမဲဒၣ်, အဃိသတးမၤသံပှၤခဲ ပှၤလုၢ်တၢ်ဒိၣ် ပှၤလုၢ်တၢ်အဒိၣ်အဝ့ၢ် နိဘၤ, နိဘၤန့ၣ် အဝဲမ့ၢ် the city of the priest လီၤ. အဝဲပှၤလုၢ်တၢ်အဒိၣ်အဝ့ၢ် နိဘၤ ပှၤလုၢ်တၢ်အဒိၣ် 85 ဂၤ ဘၣ်တၢ်ကျီကွံာ်လၢနးကနၣ် ဖိမုၣ်ဖိခွါမ့ၢ် ဖိဒံဖိသၣ်မ့ၢ်ဂ့ၤ, ပှၤအီနုၢ်မ့ၢ်ဂ့ၤ, ဂီၤဖံးမ့ၢ်ဂ့ၤ, ကသ့ၣ်ယီၤမ့ၢ်ဂ့ၤ, သိမဲာ်တဲးလဲးမ့ၢ်ဂ့ၤ, ကျီကွံာ်လၢအနးကနၣ်လီၤ. အဃိသတးန့ၣ်န့ၣ်ဒီး တၢ်အိၣ်မူအပူၤ ကစၢ်ယွၤဆိၣ်ဂ့ၤပှၤဘၣ်ဆၣ်က့န့ၣ် ဝဲပဒုးအိၣ်ထီၣ်ထဲ စီၤပၤတဂၤန့ၣ် ဒုးအိၣ်ထီၣ်ထဲ တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဟီၣ်တၢ်ယၢၤ တၢ်သံတၢ်ပှၢ် တၢ်ပျံၤတၢ်ဖုးသ့ၣ်တဖၣ်လၢထံဖိကီၢ်ဖိသ့ၣ်တဖၣ်အဂီၢ်အံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ယၤသးထူၣ်ဖျဲးဝံၤပိာ်ထီၣ်, ဒၤဝံးစံး ပျံၤတဂ့ၤဘၣ်. အခီပညီန့ၣ်န့ၣ် စီၤအ့ဘယၤသးအီၤန့ၣ်န့ၣ် အဝဲစီၤအဃံတုၤအဖိခွါ စီၤအဃံမ့လ့းအဖိခွါ တဂၤလၢအမံၤမ့ၢ်န့ၣ် အ့ဘယၤသး, အ့ဘယၤသးန့ၣ် အဝဲဒၣ်လၢပှၤလုၢ်တၢ်အဒိၣ်ဒူၣ်ဖိထၢဖိ အဟံၣ်ဖိဃီဖိအကျါန့ၣ် အဝဲထူၣ်ဖျဲးဝဲဒၣ်, ဒီးကစၢ်ယွၤပာ်မူပာ်ဂဲၤဒံးအီၤ, အဃိသတးန့ၣ်န့ၣ်ဒီး တၢ်မၤလိလွံၢ်မံၤ တမံၤအံၤန့ၣ်မ့ၢ်ဝဲဒၣ် တၢ်အိၣ်မူအတၢ်ကီတၢ်ခဲ အတၢ်မုာ်တံာ်မုာ်တံာ်တာ်အိၣ်ထဲအံၤထဲန့ၣ်ဘၣ်ဆၣ်က့န့ၣ်ဒီး တၢ်ပူၤဖျဲးအလီၢ် အိၣ်ဒံးဝဲဒၣ်လၢ ပှၤစှၤဒံစှၤဂၤအဂီၢ်အံၤန့ၣ်လီၤ. အ့ဘယၤသၣ်ထူၣ်ဖျဲးဝံၤပိာ်ထီၣ်, ဒၤဝံးစံးပျံၤတဂ့ၤဘၣ်. အဝဲန့ၣ် အခီပညီန့ၣ် စီၤခံထူၣ်ဖိခွါ စီၤအ့ဘယၤသၣ်န့ၣ် ထူၣ်ဖျဲးဝဲဒီးဃ့ၢ်ပိာ်စီၤဒၤဝံးအခံလီၤ. ဒီးစီၤပ့းသၣ်ဒုးနဲၣ်စီၤဒၤဝံးလၢ စီၤစီလူးမၤသံတ့ၢ်ပှၤလုၢ်တၢ်အဒိၣ်တဖၣ်န့ၣ်လီၤ. ဒီးစီၤဒၤဝံးစံးဘၣ်စီၤအ့ဘယၤသၣ်, တၢ်လၢမုၢ်တနံၤလၢဒိအ့း အိၣ်ဖဲန့ၣ် ယသ့ၣ်ညါ လၢကစံးဘၣ်စီၤစီလူးသပှၢ်တၢၢ်လီၤ. အခီပညီန့ၣ်န့ၣ် လၢပှၤလုၢ်တၢ်အဒိၣ်ဟ့ၣ်လီၤအီၤ ဒီးဒုးအီၣ်ဒုးအီန့ၢ်ပှၤစီၤဒိအ့း အပှၤအဒိၣ်ဖိန့ၣ်အိၣ်ဖဲန့ၣ်, အဃိသတးန့ၣ်ဒီး ယသ့ၣ်ညါဒီးပှၤကဟ့ၣ်လီၤပှၤသပှၢ်ကတၢၢ်လီၤ. ယဒုးမၤသံနပှၤဟံၣ်ပှၤဟံၣ်ဖိခဲလၢာ်လီၤ. အခီပညီန့ၣ်န့ၣ် ပှၤလၢအမၤသံတၢ်န့ၣ် အခီပညီဖဲန့ၣ်ခံဂၤဆၢထၢၣ်ဒီး ယတမၤသံအီၤ ယမ့ၢ်မၤသံအီၤဒီးဝံၤအီၤလီၤ. အခီပညီန့ၣ် အခီပညီန့ၣ် အိၣ်ဒၣ်ယပျဲဒီးအခဲအံၤန့ၣ် နပှၤဟံၣ်ဖိဘၣ်သံအီၤလီၤ. အိၣ်ဒီးယၤတက့ၢ်, ပျံၤတၢ်တဂ့ၤ. အဂ့ၢ်ဒ်အံၤ, ပှၤလၢအဃုယသးသမူ ဃုနသးသမူန့ၣ်လီၤ. အဂ့ၢ်ဒ်အံၤ, နအိၣ်ဒီးယၤအံၤ တၢ်အံးက့ၤကွၢ်က့ၤအိၣ်လီၤ. အခီပညီန့ၣ် လၢတၢ်ကီတၢ်ခဲ တၢ်တံာ်မုာ်တံာ်တာ် တၢ်အၢတၢ်သီ တၢ်သံတၢ်ပှၢ် တၢ်ဃ့ၢ်မှံဟးဖျိးအပူၤန့ၣ်ဒီး ယွၤအပှၤဃုထၢဖိသ့ၣ်တဖၣ်န့ၣ် အံးထွဲကွၢ်ထွဲကဟုကယာ် ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးအသးအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပာ်သးဘိယွၤဧၢ, စီၤစီလူးတဂၤန့ၣ် ဘၣ်တၢ်ဖှူအီၤလၢစီၤပၤ, ဒီးအိၣ်ဒီးအခ့အပှၤဘၣ်ဆၣ်က့န့ၣ်ဒီး လုၢ်ဃုမၤသံဒၣ် စီၤဒၤဝံး လၢအဟဲစိာ်န့ၢ်တၢ်လၤတၢ်ကပီၤလၢအဂီၢ်တဂၤလီၤ. သူၣ်အၢသးသီ သူၣ်ခံသးနၤ ကဲထီၣ်တၢ်အၢတၢ်သီသ့ၣ်တဖၣ်ဒီး မၤသံဃုာ်စ့ၢ်ကီးဒီး ပှၤလုၢ်တၢ်အဒိၣ် 85 ဂၤ ဖိဒံဖိသၣ် ခဲလၢာ်ခဲဆ့လၢတၢ်ဂီၤကစၢ်ယွၤဧၢ, ပဃ့ထီၣ်တၢ်သးကညီၤလၢနၤလီၤ. ပတၢ်အိၣ်မူအပူၤ ပသုတမ့ၢ်ပှၤသ့ၣ်တဖၣ် လၢအမၤကီမၤခဲ မၤတံာ်မုၢ်တံာ်တာ် မၤအၢမၤသီ မၤပျံၤမၤဖုး မၤသံမၤပှၢ်တၢ်တဂ့ၤ. ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢတၢ်ကီတၢ်ခဲအပူၤဒၣ်လဲာ် ကစၢ်ဒုးပူၤဖျဲးပှၤဒီးတၢ်အၢတၢ်သီဒီး ပကအဲၣ်လိာ်ကွံလိာ်သး, ပကဟုကယာ်လိာ်သကိးပသး, ပကမၤစၢၤလိာ်သကိးပသး တဂၤဒီးတဂၤ ကသ့ဒၣ်ဝဲန့ၣ် ကစၢ်ဧၢ မၤစၢၤက့ၤပှၤ ဆိၣ်ဂ့ၤက့ၤပှၤကလုာ်ပှၤကညီဒီးကလုာ်ဂၤခဲလၢာ်ခဲဆ့ ကထံၣ်န့ၢ်တၢ်ပူၤဖျဲးအလီၢ်လၢကစၢ်ယွၤအပူၤ, ဒီးကစၢ်ယွၤဆိၣ်ဂ့ၤက့ၤပထံဖိကီၢ်ဖိ ဘၣ်ဃ့ၢ်မှံဟးဖျိး ဘၣ်ကီဘၣ်ခဲ သုးလီၢ်သုးကျဲ ဘၣ်ဖှီၣ်ဘၣ်ယာ် ဘၣ်နးဘၣ်ဖှီၣ် ဒီးဘၣ်ဆူးဘၣ်ဆါသ့ၣ်တဖၣ် ဒီးပှၤလၢအသူၣ်လီၤဘှံးသးလီၤတီၤ တၢ်လဲၤဆူညါအကျဲတအိၣ်သ့ၣ်တဖၣ် ကစၢ်ဧၢ နစံးလၢယဲဒၣ် ယမ့ၢ်ကျဲလီၤ, ယမ့ၢ်တၢ်မူအသိးန့ၣ်ဒီး ကစၢ်ဆိၣ်ဂ့ၤ ကစၢ်ဆှၢဝဲသ့ၣ်တတီၤဘၣ်တတီၤ ဆူတၢ်ပူၤဖျဲးအလီၢ်ဒီးတၢ်လီၢ်ထီၣ်ထီတက့ၢ်န့ၣ် မ့ၢ်ပဃ့ညါနၤခဲလၢာ် ခရံာ်စၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. Give me the Bible, holy message shining. Thy light shall guide me in the